အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤ 2024 နံၣ် လါဒံၣ်စ့ဘၢၣ် 18 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ထီၣ်ဒုးမၤန့ၢ် မၤနၢၤပျီဟီၣ်ကဝီၤ သုးကီၣ်ကးခီၣ်ချ့သုးရ့ၣ် 913 နိၣ်ဒ့သုးကလၢၤဝံၤ တၢ်မၤန့ၢ်စ့ၢ်ကီးကျိချံပှာ်သၣ်အါအါဂီၢ်ဂီၢ်တၢ်ကစီၣ်, ရခၢၣ်ပှၤလီၢ်အိၣ်ကမှံဖိလၢလဲၤတုၤဆူ အ့ၣ်ယၣ်ဝတံၣ်တဖၣ် ကွၢ်ဆၢၣ်မဲာ်ဘၣ်တၢ်ပာ်ပနီၣ်တၢ်ဒူၣ်တၢ်ဆၢတဖၣ်တၢ်ကစီၣ်, ကီၢ်ကၠီၣ်တဲၣ်ပူၤ တၢ်ကမၤဝဲကီၢ်ပယီၤဂ့ၢ်ဝီ တၢ်တၢၣ်ပီၣ်တဲသကိးလၢတနွံညါအံၤအတီၢ်ပူၤတၢ်ကစီၣ်ဒီး ဝ့ၢ်ခိၣ်မီၤစကိၣ်မ့ၣ်ပိၢ်ပိၢ်ဖးထီၣ်အဃိ Russia ပတီၢ်ထီဘၣ်မူဘၣ်ဒါတဂၤသံတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ဖဲ 2024 နံၣ် လါဒံၣ်စ့ဘၢၣ် 16 သီနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ကွံာ် သုးကီၣ်ကးခီၣ်ချ့သုးရ့ၣ် 913 နိၣ်ဒ့သုးကလၢၤလၢ အိၣ်ဆီလီၤသးဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 7 ကီၢ်ရ့ၣ်ဖၣ်အၣ် မၤနၢၤပျီဟီၣ်ကဝီၤပူၤအဂ့ၢ် KNU ပှၤကတိၤတၢ်ပၢပဒိၣ်စီၤကျၢၤစ့ တဲပာ်ဂၢၢ်ပာ်ကျၢၤဝဲန့ၣ်လီၤ. တၢ်ထီၣ်ဒုးမၤန့ၢ်သုးကလၢၤလံ တၢ်မၤရှဲပျီဖၢမုၢ်ဒ်န့ၣ်လီၤ. နိၣ်ဒ့သုးကလၢၤလီၤကွံာ်န့ၣ်လီၤတံၢ်လံ နာ်သက့တၢ်တဲလီၤတံၢ်လီၤဆဲးတန့ၢ်ဒံးဘၣ်အဂ့ၢ်န့ၣ်လီၤ. တၢ်ထီၣ်ဒုးမၤန့ၢ်သုးကီၣ်ကးခီၣ်ချ့သုးရ့ၣ် 913 နိၣ်ဒ့သုးကလၢၤအပူၤ တၢ်ဖီၣ်န့ၢ်မူဒံးသုးကီၣ်ကးပှၤသုးဖိယဲၢ်ဂၤဒီး တၢ်ထံၣ်န့ၢ်စ့ၢ်ကီးပှၤသံအစိၣ်အစိၣ် 10 အဂ့ၢ် စဲးလံဖရဲတၢ်ကစီၣ်ပာ်ဖျါဝဲန့ၣ်လီၤ. ကတီၢ်ခဲအံၤတၢ်ထီၣ်ဒုးမၤန့ၢ်သုးကီၣ်ကးသုးကလၢၤလၢအိၣ်တ့ၢ်အလီၢ်ခံကတၢၢ်တဖျၢၣ်လၢအမ့ၢ် ခီၣ်ချ့သုးရ့ၣ် 913 နိၣ်ဒ့သုးကလၢၤအဃိ KNU ကညီဒီကလုာ်စၢဖှိၣ်ကရၢ က့ၤပၢဆှၢန့ၢ်က့ၤဝဲ မၤနၢၤပျီဟီၣ်ကဝီၤဒီတဘ့ၣ်လံအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 7 ကီၢ်ရ့ၣ်ဖၣ်အၣ် မၤနၢၤပျီဟီၣ်ကဝီၤအပူၤ သုးကီၣ်ကးသုးကလၢၤဒ်အမ့ၢ် ခီၣ်ချ့သုးရ့ၣ် 913 နိၣ်ဒ့, ဖုလီ ကဆီဝါလ့, ပှၤအံၣ် 560, ကၢၢ်ဂီၤစိ, ထံသ့ၣ်ဃံၣ်, ထံထီထၣ်ဃုာ်ဒီး ထူပီၣ်သ့ၣ်တဖၣ်အံၤအိၣ်ဝဲဘၣ်ဆၣ် အပူၤကွံာ်လါနိၣ်ဝ့ဘၢၣ် 1 သီနံၤန့ၣ် ကဆီဝါလ့သုးကလၢၤအပူၤ ပယီၤသုးတဖၣ်အံၤ ဟးထီၣ်ကွံာ်ဝဲလၢအသုးကလၢၤပူၤဒီး လဲၤပာ်ဖှိၣ်က့ၤအသးဆူ 913 သုးကလၢၤအပူၤဒီး အဂံၢ်အဘါအိၣ်ဝဲ 100 ဂၤဃၣ်ဃၣ်ဝံၤအလီၢ်ခံ ခီၣ်ချ့သုးရ့ၣ် 913 အံၤ တၢ်ထီၣ်ဒုးမၤန့ၢ်က့ၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲ 1992 နံၣ်န့ၣ် သုးမီၤစိရိၤ စးထီၣ်ဒုးမၤနၢၤပျီဟီၣ်ကဝီၤဒီး မၤန့ၢ်ဝဲဖဲ 1995 နံၣ် လါယနူၤအါရံၤဝံၤအလီၢ်ခံ ယံာ်အနံၣ် 30 အဆၢကတီၢ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တဖၣ် က့ၤထီၣ်ဒုးမၤန့ၢ်က့ၤဝဲန့ၣ်လီၤ. ရခၢၣ်ကီၢ်စဲၣ်ပူၤ တၢ်ဒုးတဖၣ်အဃိ ပှၤလီၢ်အိၣ်ကမှံဖိလၢဟဲဃ့ၢ်အိၣ်ကဒုဖဲ အ့ၣ်ယၣ်ဝတံၣ်ကီၢ်ခီ ကီၢ်ဆၣ်တဖၣ်အပူၤန့ၣ် တၢ်တဟ့ၣ်တၢ်ပျဲလၢကလဲၤဖီၣ်ညၣ်လၢပီၣ်လဲၣ်ပူၤဘၣ်အမဲာ်ညါ လၢတၢ်လဲၤထီၣ်က့ၤလီၤအပူၤ ကွၢ်ဆၢၣ်မဲာ်ဘၣ်ဒီးတၢ်သမံသမိးဃံးဃံးအဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. တၢ်ဒုးအဃိ ကွါကီၢ်ဆၣ်ဒီးသံတွဲကီၢ်ဆၣ်ပူၤ ပှၤလီၢ်အိၣ်ကမှံဖိတဖၣ်ဟဲဃ့ၢ်အိၣ်ကဒုဆူ အ့ၣ်ယၣ်ဝတံၣ်ကီၢ်ခီ, ယ့ၣ်ကၠံ, သးဘီ, ရွှေသောင်ယံ, ချောင်းသာ, ငသန်းချောင်း ဝ့ၢ်တဖၣ်အပူၤ အိၣ်ဝဲတစှၤန့ၢ် 5000 အဂ့ၢ် လီၢ်ကဝီၤဖိတဖၣ်တယာ်ဝဲလီၤ. ပှၤလီၢ်အိၣ်ကမှံဖိလၢအိၣ်လၢရခၢၣ်ကီၢ်စဲၣ် ကွါဝ့ၢ်ဒီး သံတွဲဝ့ၢ်တဖၣ်ဟဲတုၤဆူပသံၣ်ကီၢ်ဆၣ် ရွှေသောင်ယံ ဝ့ၢ်ပူၤ ခီဖျိလၢ ချံဖီၣ်ညၣ်အခိၣ် 60 ဝံၤ ပှၤနီၣ်ဂံၢ်အိၣ်ဝဲ 1000 ဂၤဃၣ်ဃၣ်န့ၣ်လီၤ. အဝဲသ့ၣ်တဖၣ်သုတအိၣ်ကဒီးဖဲဝ့ၢ်အံၤအဂီၢ် ဖဲအပူၤကွံာ်လါဒံၣ်စ့ဘၢၣ် 14 သီနံၤန့ၣ် သုးကီၣ်ကးအလီၢ်ကဝီၤပှၤဘၣ်မူဘၣ်ဒါတဖၣ် ဟ့ၣ်တၢ်ဆီၣ်သနံးအဂ့ၢ် တၢ်ဘံၣ်တၢ်ဘၢအဖီခိၣ် ပှၤလီၢ်အိၣ်ကမှံဖိလၢတအဲၣ်ဒိးပာ်ဖျါမံၤတဂၤတဲဝဲလီၤ. ကီၢ်ဆၣ်ခိၣ်နၢ်တဖၣ် ကီၢ်ခီခိၣ်နၢ်တဖၣ်ဟဲဝဲလီၤ. တဲဝဲလၢကဟ့ၣ်ပှၤတၢ်ဆၢကတီၢ် 14 သီလီၤ. ဖၠၣ်ဘိၣ်ဒီးအမးန့ၣ် လၢ 7 သီအတီၢ်ပူၤ တၢ်ကဘၣ်သုးကွံာ်အသးအဂီၢ် ဟဲတဲဝဲလီၤ. ပဝဲတဖၣ်န့ၣ်မ့ၢ် 11 ပနိတစွၤအဃိ ပထံၣ်ဘၣ်တၢ်ကီတၢ်ခဲဖဲတၢ်လီၢ်အံၤန့ၣ်လီၤ. ရွှေသောင်ယံ ဝ့ၢ်န့ၣ် အိၣ်စီဆှံယံာ်ဒီး ကွါဝ့ၢ်လၢတၢ်ဒုးဆူၣ်ဒီးရခၢၣ်သုးမုၢ်ဒိၣ် မံးလး 30 ဘျဲၣ်ဝံၤ ဘၣ်ယိၣ်ဝဲလၢကဆီၣ်ထွဲမၤစၢၤရခၢၣ်သုးမုၢ်ဒိၣ် AA အဃိ ဟ့ၣ်တၢ်ဆီၣ်သနံး မၢသုးလီၢ်သုးကျဲဒ်သိးအံၤအဂ့ၢ် ပှၤလီၢ်ကဝီၤဖိတဖၣ်တဲဝဲန့ၣ်လီၤ. ဒ်န့ၣ်အသိးလၢ ချောင်းသာ ကီၢ်ဆၣ်ပူၤစ့ၢ်ကီး စံးအၢစံးသီဝဲလၢ တၢ်ဆှၢသိဒီးတၢ်အီၣ်တၢ်အီဆူရခၢၣ်ကီၢ်စဲၣ်အဃိ ရခၢၣ်ပှၤလီၢ်အိၣ်ကမှံဖိအချံဖီၣ်ညၣ်တဖၣ် တၢ်တဟ့ၣ်တၢ်ပျဲလၢခါထီၣ်ဆူပီၣ်လဲၣ်ပူၤဘၣ်အဂ့ၢ် ချောင်းသာ ဝ့ၢ်ဖိတဂၤတဲဝဲလီၤ. ပှၤလီၢ်အိၣ်ကမှံအချံဖီၣ်ညၣ်ဖးဒိၣ်တဖၣ်လီၤ. အဝဲသ့ၣ်တဟးထီၣ်ဘၣ်လၢပီၣ်လဲၣ်ပူၤဘၣ်. ဟးထီၣ်ဒၣ်န့ၣ်ထဲပှၤလီၢ်ကဝီၤဖိတဖၣ်လီၤ. သုးကီၣ်ကးတဲလၢအဝဲသ့ၣ်ဆှၢသိလၢရခၢၣ်ကီၢ်စဲၣ်တကပၤလီၤ. လၢ ချောင်းသာ ဝ့ၢ်တခီ ပှၤလီၢ်အိၣ်ကမှံဖိလၢရခၢၣ်တဖၣ် ဟဲဃ့ၢ်ဟးထီၣ်ဒီးချံဖီၣ်ညၣ်တဖၣ် ကအိၣ်ဝဲ 200 ဂၤဃၣ်ဃၣ်အဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. ပီၣ်လဲၣ်ပူၤတၢ်တြီဃာ်တၢ်ဖီၣ်ညၣ်န့ၣ် မ့ၢ်သုးကီၣ်ကးအသုး ပၢၤကီၢ် ညၣ်တၢ်ဖံးတၢ်မၤဝဲၤကျိၤဒီး သဝီသးပှၢ်တဖၣ်တြီဃာ်ဝဲလီၤ. သးဘီကီၢ်ဆၣ်သဝီသနီအပူၤ ရခၢၣ်ပှၤလီၢ်အိၣ်ကမှံဖိတဖၣ် ဘၣ်တၢ်သမံသမိးအဝဲသ့ၣ်ဖးဖီမုၢ်စရီဒီး ဘၣ်တၢ်ဖီၣ်ခဲအံၤခဲအံၤအဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. သးဘီပှၤဝ့ၢ်ဖိတဂၤတဲဝဲလၢ တနီၤန့ၣ်အလ့ၣ်ခိၣ်ဂီၤတပာ်ဃုာ်ဘၣ်. တၢ်လဲၤထီၣ်က့ၤလီၤတၢ်အုၣ်ကီၤတဖၣ်တပာ်ဃုာ်ဝဲအိၣ်န့ၣ်လီၤ. ပှၤသ့ၣ်တဖၣ်န့ၣ် ဘၣ်တၢ်ကိးသမံသမိးဝံၤ တၢ်က့ၤဖီၣ်အဝဲသ့ၣ်န့ၣ်လီၤ. လၢ ငသန်းချောင်း တၢ်သမံသမိးတြဲၤတဖၣ် ပှၤလၢကက့ၤဆူရခၢၣ်ကီၢ်စဲၣ်တကပၤ စးထီၣ်ဖဲတလါအံၤန့ၣ် တဟ့ၣ်လၢာ်ဝဲဘၣ်အသိး သုးကီၣ်ကးအသုးတဖၣ်သမံသမိးတၢ်လဲၤထီၣ်က့ၤလီၤဃံးဃံးအဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. ရခၢၣ်ကီၢ်စဲၣ် ကွါဝ့ၢ်လၢအိၣ်ဘျးစဲဒီး အ့ၣ်ယၣ်ဝတံၣ်ကီၢ်ခီအံၤ ရခၢၣ်သုးမုၢ်ဒိၣ်ထီၣ်ဒုးဝဲအဃိ တၢ်ဒုးဆူၣ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. 2024 နံၣ် လါဒံၣ်စ့ဘၢၣ် 16 သီအနံၤန့ၣ် Reuters တၢ်ကစီၣ်ပာ်ဖျါဝဲလၢ ကၠီၣ်တဲၣ်တဲဝဲလၢ တၢ်ကမၤဝဲဘၣ်ထွဲဒီး ကီၢ်ပယီၤဂ့ၢ်ဝီတၢ်တၢၣ်ပီၣ်တဲသကိးခံခါလၢ တနွံညါအံၤအတီၢ်ပူၤအဂ့ၢ်န့ၣ်လီၤ. တၢ်ကမၤဝဲဘၣ်ထွဲကီၢ်ပယီၤဂ့ၢ်ဝီတၢ်တၢၣ်ပီၣ်တဲသကိးလီၤဆီခံခါ ဖဲလါဒံၣ်စ့ဘၢၣ် 19 သီအနံၤဒီး 20 သီအနံၤအဂ့ၢ် ကၠီၣ်တဲၣ်ထံဂုၤကီၢ်ဂၤကိတိာ် မၤရ့စ့ၣ်ညါဖိစံးဝဲန့ၣ်လီၤ. ဘၣ်ထွဲဒီးတၢ်အိၣ်ဖှိၣ်အံၤအဖီခိၣ် လူ့ဘောင်သစ်ဒီမိုကရက်တစ်ပါတီ ပှၤပလီၢ်ဆ့ၣ်နီၤ အူအီၣ်မူစီၣ်တဲဝဲလၢ တၢ်ဂ့ၢ်ကီလၢမုၢ်မဆါတနံၤအံၤန့ၣ် အခဲအံၤ ကၠီၣ်တဲၣ်ကိတိာ်ခိၣ်ကျၢၢ်ဒီးအပၢ်န့ၣ်လီၤ. အပူၤကွံာ်ကိတိာ်ခိၣ်ကျၢၢ်လီၢ်လံၤထၢစ့ၣ်န့ၣ်လီၤ. အဝဲသ့ၣ်နီၢ်ကစၢ်ဒၣ်ဝဲန့ၣ် အိၣ်ဃူတခီတၢၢ်တၢ်လၢနအဖးပဒိၣ်အဖီခိၣ်န့ၣ်လီၤ. အဝဲသ့ၣ်အဘၢၣ်စၢၤတၢ်ဘၣ်ဘျုးစ့ၢ်ကီးအိၣ်ဝဲအဃိလီၤ. တၢတထံၣ်န့ၣ် တၢ်အိၣ်သးတဖၣ်အံၤအဃိလီၤ. ခံထံၣ်တထံၣ်န့ၣ် မ့ၢ်ဘၣ်တဲနီၢ်ကီၢ်လၢ ကၠီၣ်တဲၣ်တၢ်အိၣ်သးတခီန့ၣ် ပဝဲထံကီၢ်တၢ်ကီတၢ်ခဲတဖၣ်လီၤဘၣ်လၢ အဝဲသ့ၣ်ထံကီၢ်အဖီခိၣ်အါမးန့ၣ်လီၤ. တၢ်ဆိကမိၣ်လၢကဘှါလီၤစှၤကွံာ်ဝဲတဖၣ်စ့ၢ်ကီးအိၣ်ဝဲန့ၣ်လီၤ. ဒိးသန့ၤထီၣ်အသးလၢတၢ်အိၣ်သးအံၤအဖီခိၣ်ဒီး လီၤဂာ်ဒ်သိးအဝဲသ့ၣ်နုာ်လီၤဘှါစှၤဝဲအသိး မၤဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢအတဂ့ၤန့ၣ် ပှၤတဖၣ်အံၤန့ၣ် အိၣ်ဒီးတၢ်ရ့လိာ်ဘၣ်ထွဲဒီး ကီၢ်ပယီၤသုးမီၤစိရိၤတဖၣ်န့ၣ်လီၤ. တၢ်အံၤန့ၣ်လိၣ်လၢပကဘၣ်ပလီၢ်ပသးတခါအဂ့ၢ် ယအဲၣ်ဒိးစံးဒ်န့ၣ်လီၤ. လါဒံၣ်စ့ဘၢၣ် 19 သီအနံၤန့ၣ် တၢ်တၢၣ်ပီၣ်တဲသကိးအပူၤ သုးကီၣ်ကးခၢၣ်စးကဟဲထီၣ်ဝဲ အစှၤကတၢၢ်တဂၤဝံၤ ကတၢၣ်ပီၣ်တဲသကိးဝဲဘၣ်ထွဲ ကီၢ်ဆၢတၢ်ဘံၣ်တၢ်ဘၢဒီး တၢ်ခီကီၢ်ဆၢတၢ်ကူၣ်လဲၤမၤကၤ တၢ်မူၤတၢ်ဘှီးတၢ်မူၤတၢ်ရၤတဖၣ်အဂီၢ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. ဘၣ်ထွဲဒီးကီၢ်ဆၢတၢ်ဘံၣ်တၢ်ဘၢတၢ်အိၣ်သးအဖီခိၣ် အဝဲတဲကဒီးဝဲလၢ ဘၣ်ထွဲဒီးကီၢ်ဆၢတၢ်အိၣ်သးတဖၣ်အဖီခိၣ် ကီၢ်ကၠီၣ်တဲၣ်တကပၤ ကဘၣ်ပလီၢ်သူၣ်ပလီၢ်သးန့ၣ်လီၤ. ဒ်သိးသုတဘၣ်ဒိအထံကီၢ်အဂီၢ် အဝဲသ့ၣ်ကဒီသဒၢဝဲအဂ့ၤကတၢၢ်န့ၣ်လီၤ. အဝဲသ့ၣ်အထံကီၢ်အဂီၢ် တၢ်ဘၣ်ဘျုးတခါခါကအိၣ်ထီၣ်အဂီၢ် မ့တမ့ၢ် တၢ်ဘၣ်ဒိသုတအိၣ်တဂ့ၤအဂီၢ် အဝဲသ့ၣ်ကမၤဝဲန့ၣ်လီၤ. ထံကီၢ်လၢအိၣ်ဘူးလိာ်သးဒီးကီၢ်ပယီၤဒ်အမ့ၢ် တရူး, အ့ၣ်ဒံယါ, ဘင်္ဂလားဒ့ၡ်, လၤအိၣ်ဒီးကၠီၣ်တဲၣ်ထံကီၢ်ခၢၣ်စးတဖၣ်စ့ၢ်ကီး ကဟဲထီၣ်ဝဲတၢ်အိၣ်ဖှိၣ်အံၤအဂ့ၢ်စံးဝဲန့ၣ်လီၤ. ထံဂုၤကီၢ်ဂၤကိတိာ်တဖၣ်အပတီၢ် ကီၢ်ပယီၤဂ့ၢ်ဝီတၢ်အိၣ်ဖှိၣ်န့ၣ် တၢ်ကမၤအီၤဖဲလါဒံၣ်စ့ဘၢၣ်အသီ 20 အနံၤန့ၣ်လီၤ. ဘၣ်ထွဲဒီးတၢ်အိၣ်ဖှိၣ်အံၤအဖီခိၣ် KNU ကညီဒီကလုာ်စၢဖှိၣ်ကရၢ ထံဂုၤကီၢ်ဂၤဝဲၤကျိၤပှၤပလီၢ်ဆ့ၣ်နီၤ ပဒိၣ်စီၤတီနံစံးဝဲလၢ တၢ်ထံၣ်လိာ်တၢၣ်ပီၣ်တဲသကိးအံၤ တမ့ၢ်ကကဲထီၣ်တၢ်ဆီတလဲလၢ ကီၢ်ပယီၤတၢ်သဘံၣ်သဘုၣ်အဖီခိၣ်လီၤလီၤဆီဆီဘၣ်. ဘၣ်မနုၤအဃိလဲၣ်န့ၣ် တၢ်မ့ၢ်သ့ၣ်ညါတၢ်သဘံၣ်သဘုၣ်အဂ့ၢ်ခိၣ်သ့ၣ်လီၤတံၢ်လီၤဆဲးမးဒီး ကသ့ၣ်ညါဝဲလၢ ကဘှါစှၤဝဲဒ်လဲၣ်န့ၣ်လီၤ. အခဲအံၤန့ၣ် တဃုသ့ၣ်ညါတၢ်ဂ့ၢ်ကီအခိၣ်သ့ၣ်ဘၣ်ဒီး မၤစၢၤဆီၣ်ထွဲဝဲပှၤလၢတၢ်ဂ့ၢ်ကီအိၣ်တဖၣ်လီၤ. တၢ်အံၤန့ၣ် တမ့ၢ်တၢ်ဘှါစှၤတၢ်ဂ့ၢ်ဘၣ်. တၢ်အံၤန့ၣ်မ့ၢ်ဒၣ်တၢ်မၤကမၣ်တခါလီၤအဂ့ၢ်န့ၣ်လီၤ. တၢ်တၢၣ်ပီၣ်တဲသကိးကီၢ်ပယီၤဂ့ၢ်ဝီတၢ်ဃံတၢ်စ့အဂီၢ် အာဆီယံထံဂုၤကီၢ်ဂၤကိတိာ်တဖၣ် ကထံၣ်လိာ်တၢၣ်ပီၣ်တဲသကိးတၢ်ဖဲ ဝ့ၢ်ဘီကီးလၢတနွံညါအံၤအတီၢ်ပူၤအဂ့ၢ် အ့ၣ်ဒိနီၡါထံဂုၤကီၢ်ဂၤကိတိာ်ဝဲၤကျိၤ ပှၤကတိၤတၢ်ပၢ Rose Somiré တဲလီၤဃာ်ဝဲဖဲလါဒံၣ်စ့ဘၢၣ် 13 သီအနံၤန့ၣ်လီၤ. သုးကီၣ်ကးစုတီၤဖီလာ် media တဖၣ်အပူၤတခီ ပာ်ဖျါဃာ်ဝဲလၢ ထံဂုၤကီၢ်ဂၤကိတိာ်ဝဲၤကျိၤ ကီၢ်စၢဖှိၣ်ကိတိာ် အူသန်းရွှေ ကလဲၤထီၣ်ဝဲကီၢ်ပယီၤဂ့ၢ်ဝီ တၢ်တၢၣ်ပီၣ်တဲသကိးခံခါလၢ တၢ်ကမၤဝဲဖဲလါဒံၣ်စ့ဘၢၣ် 19 သီအနံၤအဂ့ၢ်န့ၣ် သုးကီၣ်ကးပှၤကတိၤတၢ်ပၢ သုးခိၣ်ကျၢၢ်ဂီၢ်ဂ့ၢ် စီၤမ့ထိတဲလီၤဝဲဖဲ လါဒံၣ်စ့ဘၢၣ် 16 သီအနံၤ ဟါလီၤခီအဆၢကတီၢ်န့ၣ်လီၤ. ကီၢ်ရၢၡါဝ့ၢ်မီၣ်စကိၣ်ပူၤ ဖဲလါဒံၣ်စ့ဘၢၣ် 17 သီအနံၤန့ၣ် မ့ၣ်ပိၢ်ပိၢ်ဖးထီၣ်အဃိ နူကလံယါတၢ်ဒီသဒၢသုး သုးခိၣ်ကျၢၢ်စိ Igor Kirillov ဒီးပှၤအဂၤတဂၤဘၣ်သံဝဲအဂ့ၢ် ရၢၡါဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. တၢ်ဒုးတဘျီအံၤမ့ၢ် Ukraine မၤဝဲအဂ့ၢ် Reuters ဒီး AFP တၢ်ကစီၣ်သန့တဖၣ်ပာ်ဖျါဝဲလီၤ. သုးခိၣ်ကျၢၢ်စိ Igor Kirillov ဒီးအပျဲၢ်ခီၣ်ထံးန့ၣ် ဖဲဟးထီၣ်လၢဟံၣ်ဒၢးတခါအပူၤလၢကျဲမုၢ်ခိၣ်ကတီၢ် ဖဲတၢ်ကပိာ်ကပၤတၢ်ဒိးလီၤဃာ်မ့ၣ်ပိၢ်လၢ မီတီၢ်ပိအလိၤပိၢ်ဖးထီၣ်အဃိ ဘၣ်သံဝဲအဂ့ၢ် ရၢၡါတၢ်ဃုသမံသမိးကမံးတံာ် ထုးထီၣ်ဘိးဘၣ်ရၤလီၤဝဲလီၤ. ယံာ်သၢနံၣ် Ukraine တၢ်ဒုးအပူၤ ဘၣ်ထွဲရၢၡါသုးဖိတဖၣ် သူဝဲအဂၤတၢ်စုကဝဲၤအဖီခိၣ် သုးခိၣ်ကျၢၢ်စိလၢဘၣ်သံအံၤ Ukraine ပဒိၣ်လိၣ်ဘၢလိာ်ကွီၢ်အီၤဝံၤလၢခံတသီ မ့ၣ်ပိၢ်ပိၢ်ဖးထီၣ်ဝဲန့ၣ်လီၤ. အပူၤကွံာ်လါအီးကထိဘၢၣ်အပူၤစ့ၢ်ကီး Ukraine တၢ်ဒုးအပူၤ ရၢၡါသုးဖိတဖၣ်ကသူဝဲအဂၤတၢ်စုကဝဲၤဝံၤ ဒုးတၢ်ကန့ၢ်အဂီၢ် ရဲၣ်ကျဲၤဝဲအဖီခိၣ် သုးခိၣ်ကျၢၢ်စိ Kirillov န့ၣ် အဲကလံးကးတံာ်ဟံးန့ၢ်ဃာ်အီၤဂ့ၢ်ဝီန့ၣ်လီၤ.